ဆိၣ်ဂ့ၤကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါမၤရှး 27 သီ 2023 အနံၤနီၤ. ယတဲဒၣ်ကစီၣ်ဒီးမုၢ်နၤယီၤတစဲးဖိနီၤ ဝံသးစူၤလီၤ ဆိကမိၣ်သးပှၤညီတနီၤနီၤဒီး ကမံဘၣ်သးအိၣ်လံ နာ်က့ဒီး ယဂုာ်ကျဲးစၢးအဂ့ၤတၢ် တနံၤညါအံၤ ပကတဲလိာ်သးတၢ်ကစီၣ်တၢ်ဂ့ၢ်ခိၣ်တီဒ်ယပာ်လီၤဝဲဒၣ်တၢ်ဂ့ၢ်ခိၣ်တီမဲာ်ညါတနီၤ ဒီးတၢ်ဒုးတၢ်ယၤတၢ်ပိာ်ထွဲလၢ Russia Ukraine ဒီးတၢ်ကစီၣ် original link လၢယကွၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်ဖဲ YouTube တၢ်ဂီၤမူတဘိယဖီလာ်န့ၣ် description န့ၣ် လဲၤကွၢ်က့ၤဝဲဒၣ်သ့န့ၣ်လီၤ. ဒီး ပက share နဲၣ်လိာ်သးတၢ်ဂီၤမူတစဲးဖိနီၤ ဘၣ်ဃးလၢ တဲနီၣ်သးလၢဘၣ်ဃးဆိလၢတၢ်ဒုးတၢ်ယၤနီၤ တၢ်ဒုးလၢ Russia Ukraine ဒုးတဝံၤဒံးဘၣ်နီၤ ဒုးဘၣ်ဖဲလီၤ ဒီးအဝဲဒၣ်တၢ်ဒုးတၢ်ဃ့ထီစိၤဒီး တၢ်ဒုးက့ၤဆူၣ်ထီၣ်က့ၤဝဲဒၣ်လံနီၤ Ukraine သ့ၣ်တဖၣ်န့ၣ် ဂုာ်ကျဲးစၢးထီၣ်ဝဲဒၣ်က့ၤအတၢ်လီၢ်တၢ်ကျဲဒီးတဲဝဲဒၣ် ပာ်ဖျါဝဲဒၣ်နီၤ ခဲခဲန့ၣ် ကဘီယူၤလၢအဝဲသ့ၣ်နီၣ်ဝဲဒၣ်န့ၣ် ကဘီယူၤလၢ Soviet အစိၤနီၤ တမ့ၢ်ကဘီယူၤအသီဘၣ် ကဘီယူၤလီၢ်လံၤတဲဝဲဒၣ် ခးတၢ်နာ်က့တမုာ်အါလၢၤဘၣ်နီၤ ခးတၢ်တဘျၢအါလၢၤဘၣ် အဃိန့ၣ် တဲဝဲဒၣ်လီၢ်ကီၢ် သုကွၢ်စၢၤဝဲ Ukraine အဝဲအကီၢ်အဝ့ၢ်သ့ၣ်တဖၣ်န့ၣ်နီၤ တလီၤဆီဒီးပှၤတဲဝဲဒၣ် သူၣ်လီၤလၢဟံၣ်ခိၣ်ဘၣ်န့ၣ် ဖျိတၢ်ဖဲညါဒုး လီၤပှီၤလီၤဃီၤလၢကၠီၣ်လံနီၤ ဒီးတဲဝဲဒၣ်လၢ ကီၢ်မုၢ်နုာ်မ့ၢ်နီၤ ခီန့ၣ် အဝဲ Ukraine အသုး သုးတဂၤတပာ်ဖျါအမံၤဘၣ် တဲဝဲဒၣ်လၢသးအဲၣ်ဒိးနီၣ်ဝဲဒၣ် ကဘီယူၤလၢအပတီၢ်ထီထီၣ်နီၤ ကဘီယူၤလၢအသီနီၤ တမ့ၢ်ဝဲဒၣ်လၢ helicopter မ့ၢ်နီၤ ခီ တမ့ၢ်ဝဲဒၣ်လၢ helicopter လၢ Soviet အစိၤလၢပနီၣ်ခဲခဲဘၣ်နီၤ ပလူၤတၢ်ခံတချုးအါအါဘၣ်နီၤ အဃိန့ၣ် တၢ်မိၣ်နီၣ်ဘၣ်သးသးလၢ တၢ်မိၣ်ခးဘၣ်သးတၢ်သးလၢကါ အဝဲ helicopter လၢပီၣ်ထီၣ်သီခဲခဲက့နီၤ လၢ ကီၢ်မုၢ်နုာ်တၢ်သ့ၣ်တဖၣ်န့ၣ် ဟ့ၣ်ကီးပှၤမ့ၢ်နီၤ ဝဲဒၣ် ဆှၢန့ၢ်ကီးပှၤဒ်သိးလၢပကဒုးကဖိတၢ်ဆူၣ်တၢ်မဲာ်ညါ ကန့ၢ်ဒိၣ်န့ၣ်လီၤနီၤ ဒ်သိးတဲဝဲန့ၣ် ခဲခဲန့ၣ် ဒ်ဝဲမ့ၢ်လၢတၢ်ဆၢကတီၢ်လၢတၢ်ယီၤထီၣ်ဒီး ပကဘၣ်က့ၤထီၣ်သဖှိဝဲဒၣ်ပတၢ်လီၢ်တၢ်ကျဲ ပဒူသဝီ ပဟံၣ်ပဃီသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ခီဖျိသူၣ်မ့ၢ်အိၣ်သးမ့ၢ်အိၣ်ဒီး ဆှၢန့ၢ်ကီးပှၤ helicopter နီၤ အဆိ လၢခီဖျိဒ်သိးကဘီယူၤခးဒၣ် jet တရၢန့ၣ်မ့ၢ်နီၤ မ့ၢ်တသ့ဒံးဘၣ်ဒီး အစှၤကတၢၢ်လၢ helicopter ဒီးဟ့ၣ်ကီးပှၤနီၤ helicopter လၢပီၣ်ထီၣ်သီခဲန့ၣ်လီၤ. အဃိန့ၣ် ဆၢကတီၢ်ခဲအံၤမ့ၢ်ဆၢကတီၢ်လၢပဘၣ်ဒုးထီၣ်တဖိပလီၢ်ပတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ် Ukraine သုးဖိတဂၤပာ်ဖျါဝဲဒၣ်န့ၣ်လီၤ. အဝဲတကိးလီၤမံၤဘၣ်လၢနီၢ်ကစၢ်တၢ်ဘံၣ်တၢ်ဘၢအဂီၢ်န့ၣ်လီၤ. ဒ်သိးတဲဒီးတၢ်ဒုးဒုးဆူၣ်မးနီၤ ခဲန့ၣ်တၢ်ဒုးဖးဆူၣ်ညါ ဆူၣ်ခးကိးမုၢ်နံၤ ပိၢ်ထီၣ်ကိးမုၢ်နံၤလီၤနီၤ. အဝဲဒုးလိာ်သးထီၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ဒ်သိးပသ့ၣ်ညါတၢ်လီၤ. ပတတဲလၢအဂ့ၢ်အါလၢၤဘၣ်. ဘၣ်ဒီးအဝဲပကလဲၤဆူတၢ်ဂ့ၢ်တခါနီၤ ခဲခဲန့ၣ် ဘၣ်ဃးလၢ nuclear နီၤ ဒီးဝဲဘၣ်ဃးလၢ nuclear နီၤ Putin န့ၣ် ဖဲအပူၤကွံာ်တနွံန့ၣ် အဝဲတဲဝဲဒၣ်ဘၣ်ဃးဒီး nuclear လၢအကလဲၤဆီလီၤဝဲဒၣ်လၢ Belarus အကီၢ်န့ၣ်နီၤ အဝဲ အတဲဝဲဒၣ်ကဲမ့ၢ် Putin န့ၣ် အတဲဝဲဒၣ် နီၢ်ကီၢ်န့ၣ် Belarus ဃ့ဝဲဒၣ်ဖးယံာ်လံ လၢအမၢဝဲဒၣ် Russia လဲၤဆီလီၤန့ၢ်အီၤ nuclear နီၤ Belarus ဃ့ဝဲဒၣ် ဘၣ်မနုၤဃိလဲၣ် Belarus န့ၣ် အဃ့ဝဲဒၣ် Russia အကျိဖးဒိၣ်အကဘီယူၤ မနုၤမတၤဘၣ်ဆၣ်သနာ်က့န့ၣ် တမ့ၢ်လၢအ control ဘၣ်ဝဲဘၣ် တမ့ၢ်လၢအပၢဘၣ်ဝဲဘၣ်နီၤ အဃ့ဝဲဒၣ်ဒ်သိးလၢ Russia န့ၣ် ကလဲၤဆီလီၤတၢ်လၢအကီၢ်ပူၤဒ်သိးလၢကဒီသဒၢအီၤလီၤနီၤ ဒ်သိးလၢကဒီသဒၢအီၤလီၤ ဘၣ်မနုၤဃိလဲၣ် Belarus အကီၢ်အကပၤန့ၣ် ဒ်သိးပတဲနီၤ ဒီးဝဲ အဝဲဘူးလိာ်သးဒီး Poland မ့ၢ်နီၤ Poland အကဲ NATO ထံကီၢ်ဒီး ခီတၢ်အိၣ်သးအီၤလၢ picture အဃိန့ၣ် အဃိန့ၣ် ခဲခဲန့ၣ် တဲဝဲဒၣ်လၢ Russia Putin န့ၣ် တဲဝဲဒၣ်လၢ Belarus အကီၢ်ခိၣ် အဝဲ Lukashenko န့ၣ် ဃ့ဝဲဒၣ်ဖးယံာ်လံမ့ၢ်နီၤ လၢအဝဲပကလဲၤဆီလီၤန့ၢ်အီၤ nuclear န့ၣ်နီၤ ဘၣ်ဆၣ်သနာ်က့န့ၣ် ပတလဲၤဘၣ်နီၤ ခီဖျိသးလၢပကွၢ်လၢတၢ်အိၣ်သးဖီခိၣ်ဒံး ဒီးအဝဲဒၣ် Putin အကလဲၤဆီလီၤဝဲဒၣ် nuclear လၢ Belarus အကီၢ်ခဲခဲန့ၣ် တၢ်အနံၣ် 30 အတီၢ်ပူၤန့ၣ် မ့ၢ်ဝဲဒၣ်တၢ်အဆိကတၢၢ်တဘျီလၢ Russia ထုးထီၣ်ဝဲဒၣ်အ nuclear လၢအကီၢ်ပူၤဒီးလဲၤဆီလီၤဝဲဒၣ်လၢပှၤထံဂုၤကီၢ်ဂၤအကီၢ်နီၤ လၢတမ့ၢ်ဝဲဒၣ်အကစီၣ်ကီၢ်ဘၣ်. ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ်ဒ်အံၤနီၤ လဲၤဆီလီၤဝဲဒၣ်အတၢ်ရဲၣ်တၢ်ကျဲၤန့ၣ်နီၤ ကစးထီၣ်ဝဲဒၣ်ဖဲလါ July 1 သီန့ၣ်လီၤ. ဒ်သိးပတဲန့ၣ်ခဲခဲန့ၣ် အိၣ်ဝဲဒၣ်လၢ construction တၢ်ကတဲာ်ကတီၤဃာ်ဝဲဒၣ်တၢ်လီၢ်တၢ်ကျဲလၢ ပကလဲၤဆီလီၤဝဲဒၣ် nuclear အဂီၢ်န့ၣ်လီၤ. ဒီးလၢတၢ်ကဲန့ၣ်အဃိန့ၣ် လါ July 1 သီန့ၣ် အတၢ်ရဲၣ်တၢ်ကျဲၤန့ၣ် ခီ အမ့ၢ်လဲၤဆီလီၤဝဲဒၣ်န့ၣ် အကစးထီၣ်ဝဲဒၣ်ဖဲလါ July 1 သီန့ၣ် ကလဲၤဆီလီၤဝဲဒၣ်လီၤမ့ၢ်နီၤ. မ်ကဆီလီၤဝဲပှဲၤဖျၢၣ်ဖျၢၣ်န့ၣ် ပတသ့ၣ်ညါဘၣ်နီၤ. အဃိန့ၣ် ပမ့ၢ်တဲဝဲဒၣ်လၢ ဘၣ်ဃးဒီး nuclear အတၢ်ဂ့ၢ်တၢ်ကျိၤန့ၣ် ပှၤအါဂၤပျံၤတၢ်ဖုးတၢ် ပှၤအါဂၤဘၣ်ပျံၤတၢ်လီၤနီၤ. ခီ မၤသးဒ်သိးလၢ Putin န့ၣ် အမၤပျံၤတၢ်တခါန့ၣ်လီၤ. ဒီးနာ်က့န့ၣ် အမဲရကၤန့ၣ် ကွၢ်ဟုၣ်ဝဲဒၣ် Russia အခီၣ်ခါကိးမုၢ်နံၤဒဲး, ဆဲးကွၢ်ဝဲဒၣ်လၢ satellite လၢမူကပိာ်လီၤမနုၤမတၤမ့ၢ်နီၤ, တထံၣ်ဝဲဒၣ်လၢဒီးတၢ်ကစီၣ်မနုၤလၢတၢ်အဝဲ spy သ့ၣ်မနုၤသ့ၣ်အိၣ်ယမ့ၢ် တၢ်ကစီၣ်န့ၣ်နီၤ, တထံၣ်န့ၢ်ဝဲဒၣ်လၢ Putin ဒုးတီထီၣ်ဝဲဒၣ် nuclear နီတဖျၢၣ်ဒံးကီၢ်စ့ၢ်ဘၣ်နီၤ, နာ်က့ Putin အီၤဒုးတဲဝဲဒၣ်လံ, အဃိန့ၣ်ဒီး အမဲရကၤကွၢ်ဟုၣ်ဝဲဒၣ်အခီၣ်ခါကိးမုၢ်နံၤ တၢ်ဟူးတၢ်ဂဲၤလၢကကၠီၤထီၣ်ဝဲဒၣ် nuclear ကလဲၤဃီၤဒီးတထံၣ်ဝဲဒံးဘၣ်. နာ်က့အီၤဒီး Putin တဲဝဲလံနီၤ ကဘၣ်လၢလါ July တသီဖဲဖဲန့ၣ်တတဲတီၤန့ၣ် ကမၤဝဲဒၣ်တၢ်ရဲၣ်တၢ်ကျဲၤန့ၣ်လၢဝံၤလီၤ ကဆီလီၤဝဲဒၣ်လၢဝံၤန့ၣ်လီၤ. ဒီးအတၢ်ပညိၣ်န့ၣ်မ့ၢ်တၢ်မနုၤလဲၣ်. ဘၣ်မနုၤအဃိလၢ Putin တဲဝဲဒၣ်လၢ အိၣ်အိၣ်ဒီး ဒုးတၢ်န့ၣ်တနံၣ်ဘျဲၣ်ဒီး အိၣ်အိၣ်ဒီးသးကလဲၤဆီလီၤဒီး nuclear လၢ Belarus အကီၢ်ပူၤန့ၣ် မ့ၢ်အခီပညီဒ်လဲၣ် တဲဝဲဒၣ် အတၢ်အံၤန့ၣ် စးထီၣ်ဝဲဒၣ်ဖဲလၢမဟါကအုတနွံ ယတဲတၢ်ကစီၣ်လၢကီၢ်အဲကလံး ကဟ့ၣ်ဝဲဒၣ် Ukraine အကါထဲး ကီၢ်အဲကလံးအကစၢ်ကါထဲးနီၤ, ဒီးဒုးဟ့ၣ်ဝဲဒၣ်ဒီး အဝဲကျိချံလၢအကိးဝဲဒၣ် uranium နီၤ, uranium ကျိချံလၢပတဲတ့ၢ်မဟါကအုတခါန့ၣ်နီၤ, အဝဲဒၣ် လၢတၢ်ဂ့ၢ်ကဲကဲန့ၣ်အဃိန့ၣ် Putin အသးတမံဘၣ်ဒီးတဲလီၤဝဲဒၣ်လၢသးကလဲၤဆီလီၤဝဲဒၣ်သး nuclear လၢ Belarus အကီၢ်န့ၣ်လီၤ. အဃိသတးဒီးမ့ၢ်လဲၤဆီလီၤဝဲဘၣ်ဖုးသပှၢ်တၢၢ်န့ၣ် မ့ၢ်ဆီလီၤဝဲလၢကဒုးတၢ်အဂီၢ်ဧါ မ့ၢ်ဆီလီၤလၢကမၤမနုၤလဲၣ်နီၤ, ဘၣ်ဆၣ်သနာ်က့န့ၣ် Putin ဝဲဒၣ်လၢကဆီလီၤဝဲဒၣ် nuclear လၢမ့ၢ်ဘၣ်ဒုးတၢ်ဒီး ကဒုးဝဲဒၣ်န့ၣ်လီၤ. အဃိန့ၣ် ပှၤအါဂၤဘၣ်ပျံၤဘၣ်ဖုးတၢ်ဒိၣ်မးလၢဘၣ်ဃး nuclear န့ၣ်နီၤ, ဒီးဖဲဖဲန့ၣ် အဝဲ Zelenskyy နီၤ Ukraine အကီၢ်ခိၣ်တဲဝဲဒၣ်ဆူတၢ်ကတိၤဆူ အမဲရကၤမ့ၢ်ဂ့ၤ France မ့ၢ်ဂ့ၤ NATO မ့ၢ်ဂ့ၤ ကီၢ်လၢအဒိၣ်အထီသ့ၣ်တဖၣ်န့ၣ်မ့ၢ်နီၤ, တဲဒၣ်တဝဲ တဲဝဲဒၣ်မ့ၢ်နီၤ ခီမ့ၢ်ဟ့ၣ်ဃီၤဝဲဒၣ် message န့ၣ် ဆှၢဃီၤန့ၢ်ဝဲဒၣ်တၢ်ကလုၢ်ဒ်သိးလၢတဲကၠိဝဲဒၣ်ဒီးန့ၣ်နီၤ, လၢတၢ်ကစီၣ်အပူၤန့ၣ် တဲဝဲဒၣ် အမဲရကၤဧၢနီၤ ခီမ့ၢ် NATO ဧၢနီၤ ထံကီၢ်လၢအဒိၣ်အထီသ့ၣ်ဧၢနီၤ, တၢ်အိၣ်သကွၢ်ဝဲဒၣ် Russia Putin အတၢ်ဟူးထီၣ်ဂဲၤထီၣ်ခဲက့ၤတခါ မ့ၢ်သုမၤပံာ်အီၤလၢသုကျဲကီၢ်တဘိဘိယၤသးကခိးကွၢ်မ့ၢ်နီၤ တဲဝဲဒၣ်လၢမ့ၢ်သုမၤတၢ်ကသ့တမံၤမံၤယၤလၢ တၢ်ရဲၣ်တၢ်ကျဲၤတခါအံၤ သုတကဲထီၣ်တဂ့ၤနီၤ သုတအိၣ်ထီၣ်တဂ့ၤအဂီၢ်န့ၣ်နီၤ မ့ၢ်သုမၤတၢ်သ့တမံၤမံၤလၢကျဲတဘိဘိယၤနီၤ ဖဲန့ၣ် Ukraine တဲဒၣ်သးကခိးကွၢ်စါကွၢ်ဘျါ မ့ၢ်သုဒိၣ်သုထီသုတၢ်ကူၣ်ဘၣ်ကူၣ်သ့အိၣ်န့ၣ် မ့ၢ်သုတၢ်ကူၣ်ဘၣ်ကူၣ်သ့တရၢန့ၣ် မ့ၢ်အဝဲဒၣ်မၤလီၤပံာ်ဝဲဒၣ် Putin အတၢ်ဟူးတၢ်ဂဲၤခါကန့ၢ်ယၤနီၤ ဖဲန့ၣ် Zelenskyy တဲဝဲဒၣ် ကကလဲၣ်န့ၣ်လီၤ. ဒီး Zelenskyy နီၤ အဝဲဒၣ် Ukraine အကီၢ်ခိၣ် ဒီး Ukraine အတၢ်ထံၣ်သ့ၣ်တဖၣ်န့ၣ်ဟီဒ်န့ၣ် ခံမံၤတမံၤန့ၣ်နီၤ တဲဝဲဒၣ်လၢ Russia ကလဲၤဆီလီၤဝဲဒၣ်အ nuclear ဆူ Belarus န့ၣ် ဒ်သိးပတဲန့ၣ်ဝဲ အတဲပျံၤတဲဖုးဒၣ် အကဲဝဲဒၣ် ခဲခဲန့ၣ် အကဲဝဲဒၣ် Putin နီၤ Russia န့ၣ် အဂဲၤလိာ်ကွဲဝဲဒၣ် ဒီးကီၢ်မုၢ်နုာ်လီၤ နီၢ်ကီၢ်န့ၣ်နီၤ အတဲဝဲဒၣ်ကန့ၣ်မ့ၢ်နီၤ အတၢ်ဂဲၤလိာ်ကွဲဝဲဒၣ်ဒီးကီၢ်မုၢ်နုာ်လီၤနီၤ အတဲဝဲဒၣ်ထီဘိလီၤ ဘၣ်ဃးဒီး nuclear တၢ်ဂ့ၢ်တခါန့ၣ် စးထီၣ်လၢအဒုးတၢ်ဒီး Ukraine နီၤ အတဲတဲဝဲလၢပှၤတထံၣ်ဝဲဒၣ်လၢကဲထီၣ်လိၣ်ထီၣ်က့ဘၣ်နီၤ အဝဲတမၤဝဲနီတပူၤယဘၣ်တခးဝဲစ့ၢ်ကီးဘၣ်နီၤ တဲတဲဝဲ ခဲခဲန့ၣ် အဝဲတဲဝဲဒၣ်ဒ်သိး အကတဲပျံၤတဲဖုးဝဲဒၣ် ဟီၣ်ခိၣ်တဲပျံၤတဲဖုးဝဲဒၣ်ပှၤဂုၤပှၤဂၤမ့ၢ် ဒ်သိးလၢပှၤပျံၤဘၣ်အီၤ ပှၤတပျံၤဘၣ်အီၤမ့ၢ်နီၤ အဖျ့ဝဲဒၣ်ဒီးကီၢ်မုၢ်နုာ်လီၤမ့ၢ်နီၤ အဂဲၤလိာ်ကွဲကီၢ်မုၢ်နုာ်လီၤ ဘၣ်ဆၣ်သနာ်က့န့ၣ် တဲဝဲဒၣ်ဒ်လဲၣ်ဒ်လဲၣ်ပကွၢ်စၢ်ကွၢ်နီၤ နာ်က့န့ၣ် အမဲရကၤကွၢ်ဟုၣ်ဝဲဒၣ်အခီၣ်ခါကစီဒီနီၤ မ်တၢ်အိၣ်သးမ့ၢ်အိၣ်ဒီးသပှၢ်ကတၢၢ်န့ၣ် ဒီးအမဲရကၤကမၤဝဲဒၣ်ကဲကဲလဲၣ်န့ၣ် ပကကွၢ်စၢ်ကွၢ်သ့နီၤ နာ်က့ဒီးအဝဲ Putin ဒ်တဲလီၤဝဲဒၣ်လံ ဒီးတဲန့ၣ် construction တၢ်ဟူးတၢ်ဂဲၤလၢ Belarus အကီၢ်ပူၤန့ၣ် စးထီၣ်ဝဲဒၣ်လံ တဲသကိးဒၣ်ဝဲလံနီၤ အဝဲဒၣ် Belarus အကီၢ်ခိၣ်နာ်က့ တူၢ်လိာ်ဝဲဒၣ်လံ ဘၣ်ဆၣ်သနာ်က့န့ၣ် မ့ၢ်လဲၤဆီလီၤဝဲဒၣ်မ့ၢ်ဂ့ၤန့ၣ် အတၢ်တဘၣ် control အီၤလၢ တမ့ၢ်လၢတၢ်ဘၣ်ပၢအီၤလၢ Belarus ဘၣ်နီၤ အကစၢ်န့ၣ်မ့ၢ်ဝဲဒၣ် Russia လီၤနီၤ အဃိသတးန့ၣ် Putin န့ၣ် အဝဲ Russia န့ၣ် မ့ၢ်အစိကမီၤဒိၣ်ထဲလဲၣ်ထဲလဲၣ်နီၤ အဝဲဒၣ် အသိၣ်အမှံၤထံကီၢ်လၢ Belarus ဃ့ဝဲဒၣ် လၢကလဲၤဆီလီၤန့ၢ် nuclear ဒီးအဝဲလဲၤဆီလီၤဝဲ ဘၣ်ဆၣ်သနာ်က့န့ၣ် တဟ့ၣ်ဒုးပၢဝဲဒၣ်တၢ် nuclear က transfer ဝဲဒၣ်လၢ ကဲထီၣ်ဝဲဒၣ် Belarus အတၢ်ဘၣ်နီၤ အဃိန့ၣ်န့ၣ်ဒီး ဒ်လဲၣ်ဒ်လဲၣ်နီၤ အဝဲန့ၣ်မ့ၢ်ဝဲဒၣ် Putin အတၢ်ဟူးတၢ်ဂဲၤန့ၣ်လီၤ. ဒီးတဲဝဲဒၣ်ဒ်အံၤနီၤ အ nuclear တခါအံၤန့ၣ် တဲဝဲဒၣ် အဃိသတးန့ၣ် တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ တဲဝဲဒၣ်ကဲမ့ၢ်နီၤ Russia အ nuclear လၢအကလဲၤဆီလီၤဝဲဒၣ်ဆူ Belarus ခဲကဲတခါန့ၣ် တဲဝဲဒၣ်လၢ အတမ့ၢ်ဝဲဒၣ် nuclear ဖးဒိၣ်ဖးတုၤဒ်သိးလၢ ပခးလီၤဝဲဒၣ်လၢ Hiroshima လၢ Cuba အစိၤ တမ့ၢ်ဘၣ်မ့ၢ်နီၤ တဲဝဲဒၣ် လၢတဒၢန့ၣ် တမ့ၢ်စူးလီၤတဖျၢၣ်န့ၣ် ပှၤသံလၢအကလီၢ်လၢအကကွဲၢ်မ့ၢ်နီၤ ဘၣ်ဆၣ်သနာ်က့န့ၣ် တဲဝဲဒၣ်အ nuclear လၢအကလဲၤဆီလီၤဝဲဒၣ်လၢ Belarus ခဲကဲခါန့ၣ် တမ့ၢ်လၢဒ်သိးတၢ်တရၢန့ၣ်ဘၣ်မ့ၢ်နီၤ ခးတဘျီသံလၢအကကွဲၢ်လၢအကလီၢ်တမ့ၢ်ဘၣ်နီၤ ခီပညီကဆံးလီၤနီၤ ကဆံးယဲၢ် ဆံးဂ့ၤဂ့ၤ တဆံးဂ့ၤဂ့ၤ ဒ်ဆိကမိၣ်ဒီးတကလးခံကလး တဆံးတပူၤဘၣ် ပှၤသံဒ်မ့ၢ်စူးလီၤတဖျၢၣ်တဖျၢၣ်ဒုးနီၤ အဃိန့ၣ် တလီၤပျံၤထဲန့ၣ်ညါဘၣ်နီၤ တဲဝဲဒၣ်ကဲကဲန့ၣ် တၢ်ကစီၣ်ပာ်ဖျါဝဲဒၣ်အဃိန့ၣ် ဒီး ခီပညီမ့ၢ်တဲဆိၣ်က့ၤသးဟီ မ့ၢ်တဲန့ၣ် နမ့ၢ်ကနၣ်လၢ Russia တဲန့ၣ် လီၤပျံၤလီၤဖုး ဘျီနမ့ၢ်ကနၣ်က့ၤဒီးတၢ်ကစီၣ်လၢမုၢ်ထီၣ်တပၤ လၢမုၢ်နုာ်တခီပၤတဲက့ၤဝဲဒုး တဲဝဲဒၣ် တလိၣ်ဘၣ်ပျံၤဘၣ်ဖုးဒၣ်ထဲန့ၣ်ညါဘၣ်နီၤ တဲဝဲဒၣ်အ nuclear န့ၣ် တမ့ၢ်လၢ လီၤပျံၤလီၤဖုးဒ်သိးလၢ Hiroshima စိၤလၢ ဖုခီၣ်စိၤလၢ Cuba စိၤဘၣ်မ့ၢ်နီၤ တဲဝဲဒၣ်ကဲကဲန့ၣ် ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ် အဝဲဒၣ် nuclear ခိၣ်သၣ်ဃံလၢ Belarus Russia Putin ကလဲၤဆီလီၤဝဲဒၣ်ခဲခဲအံၤန့ၣ် တဲဝဲဒၣ် အဆံးဘၣ်ဆၣ်သနာ်က့န့ၣ် အတၢ်အိၣ်ဝဲဒၣ်အဖျၢၣ်ခံကထိဘျဲၣ်နီၤ ဘၣ်မနုၤဃိလဲၣ် အဝဲ nuclear ခိၣ်သၣ်ဃံန့ၣ် ဒ်သိးပတဲန့ၣ်နီၤ ကျိချံန့ၣ် အိၣ်ဝဲဒၣ်ဒိၣ်ဒီးအဆံးဒီးဝဲ ဒီးအဝဲ Russia န့ၣ် လၢဟီၣ်ခိၣ်ဒီတဖျၢၣ်န့ၣ် အဝဲ nuclear အါကတၢၢ်လီၤ. အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤနီၤ ကွၢ်လၢပှၤစးထီၣ်ဂ့ၢ်ဝဲတၢခံသ့ တဖျၢၣ်ခံဖျၢၣ်သၢဖျၢၣ်န့ၣ်နီၤ အတၢ်အါန့ၢ်ဒံးဝဲဒၣ် အမဲရကၤဒံးနီၤ အတၢ်အါန့ၢ်ဝဲဒၣ်အမဲရကၤ 1000 ဘျဲၣ်ညါ အခိၣ်သၣ်ဃံန့ၣ်နီၤ. ဒီးလၢတၢ်ကဲန့ၣ်အဃိန့ၣ် ဒီး nuclear လၢအဖိဆံးလီၤလၢခဲကဲကလဲၤဆီလီၤန့ၢ်ဝဲဒၣ် အဝဲ Belarus န့ၣ်နီၤ nuclear တခါန့ၣ် အတၢ်အိၣ်ဝဲဒၣ်အဖျၢၣ် 2000 ဘျဲၣ် ဒီးအမဲရကၤန့ၣ် အတၢ်အိၣ်ဝဲဒၣ်အဖျၢၣ် 200 ဘျဲၣ်န့ၣ်လီၤ. အဃိသတးန့ၣ်ဝဲဒၣ် အတၢ်အါန့ၢ်ဝဲဒၣ်အမဲရကၤ အတၢ်ခိၣ်သၣ်ဃံန့ၣ် အဖျၢၣ် 10 time မ့ၢ်နီၤ အစး 10 န့ၣ်လီၤ တဲဝဲဒၣ်. ဒီးလၢတၢ်ကဲန့ၣ်အဃိန့ၣ် အဝဲ ပကကွၢ်သ့နီၤ မတဂၤဂ့ၢ်ဆိၣ်မတဂၤဂ့ၢ်ကၢ် မ့ၢ်ကွၢ်လၢဘျီတခီၣ်ပဒ်သိးပတဲ တၢ်နီၣ်ဂံၢ်ဒီးတၢ်ကံၢ်ဟဲစီန့ၣ်လီၤဆီဒံး ဒီး အဝဲ Belarus Putin န့ၣ် တဲဝဲတၢ်ကတိၤအိၣ်တထံၣ်ဒံးလၢ တဲဝဲဒၣ်လၢခီပညီ ပလဲၤဆီလီၤဝဲဒၣ် nuclear ဆူပှၤကီၢ်အဂၤန့ၣ် သုဆိကမိၣ်ဝဲဒၣ်မ့ၢ်တၢ်အသီဧါ ဒီးမ့ၢ်တၢ်လၢအဆါဘၣ်သုဒ်လဲၣ်နီၤ ဒ်သိးယတဲဒ်မဟါကအုန့ၣ် မ့မ့ၢ်လၢ Russia အဂီၢ်န့ၣ် မ့ၢ်တၢ်ဆိကတၢၢ်တဘျီလီၤ အကၠီထီၣ်ဝဲဒၣ်အ nuclear ဒီးလဲၤဆီလီၤဝဲဒၣ်ဆူပှၤကီၢ်အဂၤအကိာ်ပူၤန့ၣ်နီၤ. ဘၣ်ဆၣ်သနာ်က့န့ၣ် အဝဲတဲမဟါကအုလၢ မ့မ့ၢ်လၢအမဲရကၤန့ၣ်နီၤ ဟးဆီလီၤန့ၣ် ဟးဆီလီၤဝဲဒၣ်အ nuclear ခိၣ်သၣ်ဃံန့ၣ် လၢအသိၣ်မှံၤကီၢ်န့ၣ် တဘျုးဘ့ၣ်ညါနီၤ ဆီလီၤဝဲဖးယံာ်လံအဃိန့ၣ်န့ၣ် အီၤဒုး အဝဲသ့ၣ်တတဲဘၣ်မ့ၢ်နီၤ အဃိန့ၣ်န့ၣ် မၤဝဲဒၣ်အပူၤကွံာ်အနံၣ် 10 လံနီၤ ဒီးမ့ၢ်ဒ်သိးလၢ nuclear ခိၣ်သၣ်ဃံတခါ ပတဲအဆံးဆံးခံခံခါလၢ အဝဲတၢ်ကလဲၤဆီလၢ Belarus အကီၢ်ဝဲန့ၣ်မ့ၢ်နီၤ အမဲရကၤန့ၣ်လဲၤအတၢ်အိၣ် ဒီးအကဲအမဲရကၤအတၢ် ဘၣ်ဆၣ်သနာ်က့န့ၣ် အမဲရကၤလဲၤဆီဝဲဒၣ်လၢ ကီၢ်အံၣ်တလံ ကီၢ်အံၣ်တလံ ကီၢ် Germany ကီၢ်အိၣ်ဒီးမကတဘျုးဘ့ၣ်န့ၣ်နီၤ ခံဘ့ၣ်သၢဘ့ၣ်လွံၢ်ဘ့ၣ်ညါ အကိးထီၣ်ဝဲဒၣ်အမံၤန့ၣ် ဘျီဒုးလၢဘၣ်ဃး nuclear အကဲအမဲရကၤတၢ် နာ်က့အလဲၤပာ်ဃာ်ဝဲဒၣ်ဖဲကီၢ်တရၢန့ၣ်အပူၤမ့ၢ်နီၤ နာ်က့န့ၣ် အဝဲဘၣ်တၢ်ပၢအီၤလၢအမဲရကၤ ဘၣ်တၢ်အိၣ်လၢအမဲရကၤန့ၣ်လီၤ. အဃိသတးန့ၣ် အဝဲဒ်သိးလၢအဲၣ်ဒိးကွၢ်လိဝဲဒၣ် အမဲရကၤမၤဝဲဒၣ်အဃိန့ၣ် တဝဲဒၣ်တမ့ၢ်တၢ်အဆါမး ဒီးဖဲန့ၣ်တဘျီဃီဒီးတၢ်ကစီၣ်လၢမုၢ်နုာ်တခီပၤလၢ NATO မ့ၢ်ဂ့ၤ လၢ Germany သ့ၣ်တဖၣ်မ့ၢ်ဂ့ၤနီၤ တတူၢ်လိာ်ဝဲဘၣ် တဲဝဲဒၣ်လၢ Russia အဝဲဒၣ် Putin န့ၣ် ဒ်သိးလၢ အဟံးန့ၢ်ဝဲဒၣ်တၢ်ခွဲးတၢ်ယာ်တခါဒီး အဝဲတဲ အတဲတၢ်သ့ၣ်တဖၣ်န့ၣ် တမ့ၢ်အမ့ၢ်အတီဘၣ် တဲဝဲဒၣ်တမ့ၢ်ဘၣ်နီၤ မ့ၢ်အမ့ၢ်ဂ့ၤဖဲလဲၣ်တဂၤ အတမ့ၢ်ဂ့ၤဖဲလဲၣ် ယဲန့ၣ်ယတီၤတဘၣ်လၢၤဘၣ် တၢ်ကစီၣ်ဒီးတဲဝဲဒၣ်ယဲန့ၣ်အဃိန့ၣ် NATO န့ၣ် အသးတမံဝဲဒၣ်လၢဘၣ်ဃးလၢ Russia အတၢ်ဟူးတၢ်ဂဲၤခဲခဲတခါလၢကလဲၤဆီလီၤဝဲဒၣ် အ nuclear လၢ အဝဲ Belarus ဘၣ် ဒီး Putin အဒုးတဲဝဲဒၣ်ကီၢ်မုၢ်နုာ်သ့ၣ် NATO ကဲန့ၣ် လၢ အဝဲသ့ၣ်မၤဝဲဒၣ်ဖးယံာ်လံဒီး ဖဲန့ၣ် အဝဲသ့ၣ်က့ၤတဲတမ့ၢ်ဘၣ်နီၤ Putin န့ၣ် အတဲနၢ်စူၤဝဲဒၣ်လီၤနီၤ ဝဲဒၣ် အဝဲအတအိၣ်ဒ်သိးလၢ Putin တဲဘၣ်မ့ၢ်နီၤ အတမ့ၢ်တၢ်နီၢ်ကီၢ်ဘၣ်နီၤ ခီပညီအဲၣ်ဒိးဆီလီၤဝဲအဃိန့ၣ်နီၤ တဲဝဲတၢ်ကစီၣ်လၢတမ့ၢ်အတီဘၣ်န့ၣ်လီၤ. အဝဲတဲဝဲဒၣ်ကဲန့ၣ် အဃိသတးဒ်သိးတဲလီၤမ့ၢ်အဘၣ်ဖဲလဲၣ်အဘၣ်တၢ်န့ၣ် နဘၣ်က့ၤ record ဘၣ်က့ၤဃုသ့ၣ်ညါအံၤ ဖးယံာ်ညါ ဖးထီညါနီၤ အဝဲ နတဲခဲခဲတၢ်ကစီၣ်တဲဝဲပှဲၤန့ၣ် ပတဲဘၣ်ပှဲၤန့ၣ်လီၤ. နာ်က့ဘၣ်က့ၤဃုသ့ၣ်ညါအထီၣ်တစဲး မ့ၢ်အမ့ၢ်သပှၢ်ကတၢၢ်ဒ်သိး Putin တဲဝဲ လီၤအလီၢ်ကျဲမုၢ်နံၤမုၢ်သီကဘၣ်အိၣ်မ့ၢ်နီၤ နလဲၤ တၢ်ခဲလၢာ်န့ၣ် နလဲၤဃုကွၢ်လၢ Google ပူၤန့ၣ် အိၣ် everything န့ၣ် အိၣ်ဖဲန့ၣ်လီၤနီၤ. ဒီးမၤသးဒ်အံၤ ပကတဲန့ၢ်လိာ်သးဘၣ်ဃးဒီးအဝဲ nuclear လၢအတၢ်ဟူးတၢ်ဂဲၤ အတၢ်စံၣ်စိၤတဲစိၤတစဲးဖိလၢဘၣ်ဃးဒီး လၢအပူၤကွံာ် Soviet နီၤ Soviet အကီၢ်လီၤ Soviet အကီၢ်တချုးလီၤပှီၤဒံးဘၣ်န့ၣ် အဝဲ Soviet အကီၢ်လၢအမ့ၢ်ဝဲဒၣ် nuclear, sorry, Ukraine, Kazakhstan, Belarus ဒီး Russia န့ၣ် မ့ၢ်ဝဲဒၣ်ကီၢ်လွံၢ်ဘ့ၣ်လၢ အပၢဘၣ်ဝဲဒၣ် nuclear န့ၣ်လီၤ. ကျိချံ nuclear န့ၣ်လီၤ. ဒီးဖဲလၢ Soviet လီၤပှီၢ်ဝံၤအလီၢ်ခံန့ၣ် ကီၢ်သ့ၣ်တဖၣ်န့ၣ်န့ၣ် အဝဲ Russia န့ၣ် က့ၤကိးကဒါက့ၤ ခီပညီဃ့ဝဲဒၣ် nuclear သ့ၣ်တဖၣ်န့ၣ်မ့ၢ်နီၤ ဘၣ်ထုးထီၣ်ကွံာ် ဘၣ်ထုးထီၣ်ကွံာ်မ့ၢ် ဒ်သိးလၢညါဒီး Ukraine အ nuclear အိၣ်န့ၣ် Russia ဃ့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  Russia မၤထုးထီၣ်ကွံာ် nuclear ကနၣ်ဝဲကနၣ်လဲၤက့ၤ အနံၣ် 30 အပူၤကွံာ်န့ၣ်မ့ၢ်နီၤ ကနၣ်လဲၤကနၣ်က့ၤလီၤဒီး အဝဲဒၣ် နမ့ၢ်ထုးထီၣ်ကွံာ်ဝဲဒၣ်န nuclear လၢအပူၤကွံာ်နီၤ Ukraine ဒီး Russia န့ၣ် Russia တဲအီၤလၢ နမ့ၢ်ထုးထီၣ်ကွံာ်ဝဲဒၣ်န nuclear န့ၣ်နီၤ ပတလဲၤမၤတံာ်တာ်နၤဘၣ် ပတမၤၡိးနၤဘၣ် ဟ့ၣ်နၤ free, set you free မ့ၢ်နီၤ ဘၣ်ဆၣ်သနာ်က့ဒီးလၢလီၢ်ခံန့ၣ်နီၤ အဝဲဒၣ် Ukraine ထုးထီၣ်ကွံာ်ဝဲဒၣ် nuclear ခိၣ်သၣ်ဃံလၢကီၢ်ပူၤန့ၣ် ဟ့ၣ်လီၤဝဲဒၣ် Russia လၢကၠီ အးလီၤဝဲဒၣ်ဆူ Russia လၢကၠီ ဘၣ်လၢလီၢ်ခံလီၤ တအါနံၣ်ဒီးနီၤ နကွၢ်စၢ်ဝဲခဲခဲအံၤန့ၣ်နီၤ အဝဲ ဖဲ 2014 န့ၣ် အဝဲ Russia က့ၤလူၢ်န့ၢ်က့ၤဝဲဒၣ် Ukraine အတၢ်လီၢ်တၢ်ကျဲန့ၣ် အဃိန့ၣ် အတၢ်အၢၣ်လီၤသ့ၣ်တဖၣ်န့ၣ် အတမၤလၢပှဲၤနီတခါဘၣ်. အတဲဝဲဒၣ်လၢပှၤမ့ၢ်ထုးထီၣ်က့ၤ nuclear ခိၣ်သၣ်ဃံ ပှၤဟ့ၣ်လီၤခဲလၢာ်န့ၣ် အဝဲတလဲၤမၤၡိးဘၣ်ဘၣ်. 2014 န့ၣ် လဲၤဟံးပှၤတၢ်လီၢ်လၢ Crimea ဒီး 2022 လါ February တၢ်ဒုးစးထီၣ် လဲၤဟံးကဒီးပှၤဟီၣ်ခိၣ်စးထီၣ်ဒုးဒီးတၢ်ခဲခဲအံၤ အန့ၣ်နီၤ အမၤအသး ဖဲ 1996 န့ၣ်လီၤ. ဖဲ 1996 န့ၣ် Russia အတၢ်တိာ်ကျဲၤလၢကဟံးက့ၤဝဲဒၣ် nuclear လၢ အဝဲ Soviet အကီၢ်လၢ nuclear အိၣ်သ့ၣ်တဖၣ်န့ၣ်နီၤ Kazakhstan, Ukraine, Belarus န့ၣ် ဟ့ၣ်လီၤက့ၤဝဲဒၣ် nuclear န့ၣ် လဲၤကၠီဆူ Russia နီၤ တပာ်ဝဲလၢၤဘၣ် လၢညါန့ၣ် အဝဲသ့ၣ်တၢ်အိၣ်နီၤ အဃိသတးန့ၣ် ဟ့ၣ်လီၤဝဲဒၣ် အဝဲ Russia လၢကၠီ လၢကၠီလၢအဝဲပှၤဒုးမတၤအိၣ်နီၤလီၤခဲခဲန့ၣ် Soviet အကီၢ်လၢအအိၣ်လီၤတဲာ်ခဲခဲန့ၣ် အိၣ်ဝဲဒၣ် Russia တဘ့ၣ်လီၤနီၤ လၢအဝဲသ့ၣ်ပၢဘၣ်ဝဲဒၣ် အိၣ်ဒီး nuclear အခိၣ်သၣ်ဃံန့ၣ်လီၤ. ဒီး ဒ်သိးပတဲန့ၣ် nuclear ခိၣ်သၣ်ဃံန့ၣ်န့ၣ် ဟ့ၣ်လီၤက့ၤဝဲဒၣ်ဆူ Russia ခဲလၢာ်အဖီခိၣ်န့ၣ် အဝဲသ့ၣ်တၢ်တအိၣ်လၢၤဘၣ်. ဒီးမၤလဲၤမၤက့ၤလၢကၠိခဲခဲအံၤန့ၣ် Belarus န့ၣ် လီၤကီစ့ၢ်ကီးဝဲဒၣ် nuclear န့ၣ် မၤဝဲတဘၣ်လၢၤဘၣ်. ဒီးမၤဝဲတဘၣ်လၢၤဘၣ်နီၤ အဝဲအဒုၣ်အဒါ အိၣ်ဝဲဒၣ်လၢအကပိာ်ကပၤပျံၤတၢ်နာ်က့ မၤတဘၣ်ဘၣ် တၢ်တအိၣ်ဘၣ်အဃိန့ၣ်နီၤ လဲၤရ့ဝဲဒၣ်ဒီး ဘၣ်မနုၤအဃိလဲၣ် Belarus sustain in အိၣ်ဒံးဝဲဒၣ်လၢ Russia communist တခီပၤလီၤမ့ၢ်နီၤ. အဝဲအဃိသတးန့ၣ် လီၤကီဝဲဒၣ်လၢ Russia ကဘၣ်ဒီသဒၢန့ၣ် လဲၤဃ့ဝဲဒၣ် nuclear ခိၣ်သၣ်ဃံန့ၣ်လၢ အကျိချံန့ၣ်လၢ Russia အိၣ်မ့ၢ်နီၤ. ဒီး Russia တဲအီၤလၢ ယကလဲၤဆီလီၤဒီသဒၢန့ၣ်နၤသ့, တၢ်ဒုးကွၢ်လၢတၢ်ဒုးမ့ၢ်ကဲထီၣ်န့ၣ် အဒိမ့ၢ်နီၤ တၢ်ဒုးမ့ၢ်ကဲထီၣ်လၢ NATO မ့ၢ်ဂ့ၤ, တၢ်ဒုးလၢ Ukraine မ့ၢ်ဘၣ်သူမ့ၢ်ဂ့ၤန့ၣ်နီၤ အဝဲကဘၣ်တၢ်ခးလီၤ ကဘၣ်တၢ် control အီၤလၢ Russia လီၤ. တဘၣ်မ့ၢ်ဝဲဒၣ် Belarus နီတဂၤနီတမံၤဘၣ်နီၤ အိၣ်ဒၣ်လၢနဘၣ်တူၢ်လိာ်လၢနကီၢ်ပူၤယိာ်လီၤနီၤ. နဟ့ၣ်ဝဲဒၣ်တၢ်လီၢ်တၢ်ကျဲလၢ အဝဲ ပှၤကလဲၤဆီလီၤန့ၢ်နၤဒီး ခီပညီ Belarus မ့ၢ်မၤတၢ် မ့ၢ်တဲကျၢၤဝဲဒၣ် Putin ဒီး မ့ၢ်ဆဲးအဖိဒီး Putin မ့ၢ်တဲဝဲဒၣ်ခးန့ၢ်လီၤဒီး Putin ဟ့ၣ်လီၤတၢ်ကလုၢ်လၢ အပှၤအိၣ်ဖဲတရၢဒီးခးဃီၤဒီးဝံၤနီၤ ပှၤဒီသဒၢဝဲဒၣ် Belarus န့ၣ်လီၤ. အဃိသတးန့ၣ် မ့မ့ၢ်လၢ Ukraine ဒ်ဆိကမိၣ်အတစဲးဝဲစါဝဲလၢၤဘၣ် ဘၣ်ဃးဒီး nuclear သ့ၣ်တဖၣ်န့ၣ် တဘၣ်တဲလၢ nuclear ခိၣ်သၣ်ဃံရ့ၣ် Ukraine န့ၣ် ခဲခဲန့ၣ် nuclear လီၤအကဲလီၤ nuclear factory nuclear power plant လၢထုးထီၣ်ဝဲဒၣ် energy မးန့ၣ် Putin လဲၤဟံးအတၢ်လၢာ်ကၠီနီၤ Putin ဟံးအတၢ်ခဲလၢာ်လီၤ Chernobyl ဘျီဒုး Zaporizhzhia နီၤ အဃိသတးန့ၣ် Putin လဲၤဟံးအတၢ်လၢာ်ကၠီလံနီၤ တၢ်လီၢ်လၢရ့ဒိၣ် Ukraine တၢ်အိၣ်နီတမံၤလၢၤဘၣ် တၢ်အိၣ်နီတမံၤလၢၤဘၣ်ဒီး ခဲခဲန့ၣ် အကီၢ်န့ၣ်ဟးဂီၤ တၢ်လီၢ်လၢရ့ဒိၣ်သ့ၣ်တဖၣ်န့ၣ် ဒီးတၢ်လၢ Zaporizhzhia န့ၣ် မ့ၢ်ဝဲဒၣ် nuclear power plant လၢအထုးထီၣ်ဝဲဒၣ် energy အဒိၣ်ကတၢၢ်လၢကီၢ် Europe ဒီတဘ့ၣ်ညါ အဃိသတးန့ၣ်ဒီး တၢ်ဘၣ်ယိၣ်အိၣ်ဒိၣ်မးလၢတၢ်ဘၣ်ကွၢ်ထွဲကဟုကယာ်အီၤ လၢတၢ်စဲးန့ၣ်အဃိန့ၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢဒ်သိးယတဲမဟါက IAEA နီၤ အဝဲအခိၣ်အနၢ်န့ၣ် ကတီၤထီၣ်ဒီးသး ခံဝီတဝီလၢ ကလဲၤလီၤဆဲးကွၢ်ဝဲဒၣ် Zaporizhzhia power plant လၢ အဝဲ Ukraine အကီၢ်ပူၤလၢခဲခဲဘၣ်တၢ် control အီၤလၢ Russia အသုးန့ၣ်လီၤ. ဒီးဘၣ်မနုၤအဃိလဲၣ် အရ့ဒိၣ်မးဒ်သိးပတဲန့ၣ် အဝဲမ့ၢ်တၢ်အရ့ဒိၣ်ဒိၣ်မး ခီဖျိသးလၢအီၤန့ၣ် အမ့ၢ်ဝဲဒၣ် nuclear power plant လၢအဒိၣ်ကတၢၢ်ဝဲဒၣ်လၢကီၢ် Europe အပူၤ အမ့ၢ်ဘၣ်တၢ်တမံၤမံၤ မ့ၢ်ကဲထီၣ်တၢ်တမံၤမံၤန့ၣ် ကဘၣ်ဒိဝဲဒၣ်ထဲ Ukraine တမ့ၢ်ဘၣ်နီၤ ကဘၣ်ဒိဝဲဒၣ်ဆူကီၢ် Europe လၢ အန့ၢ်ဝဲဒၣ်တၢ်ဘျုးတၢ်ဖှိၣ် energy သ့ၣ်မနုၤသ့ၣ်ဟဲဝဲဒၣ်လၢ nuclear power plant ဒီးတၢ်သဝံသ့ၣ် အဝဲ nuclear အသဟီၣ်မ့ၢ်ဟးထီၣ်ဒီး ကဘၣ်ဝဲဒၣ်ဖဲဖဲန့ၣ် ကပိာ်ကပၤဒီး ကီၢ်တဘျုးဘ့ၣ်ညါမ့ၢ်နီၤ အဃိသတးန့ၣ် လဲၤလီၤဆဲးကွၢ်ဝဲဒၣ်န့ၣ်လီၤ. န့ၣ်ပနၢ်ဟူဘၣ်တၢ်ကစီၣ်တခါလၢတဲဘၣ်ပှၤနီၤ အဃိသတးန့ၣ် ဘၣ်ဃးလၢ nuclear တၢ်ဂ့ၢ်န့ၣ် ဒီပုၢ်ဝဲၢ် တနီၤနီၤတဲဝဲဒၣ်လၢ တလိၣ်ပျံၤတၢ်ဘၣ် တလိၣ်ပျံၤတၢ်ဘၣ် တဲဝဲဒၣ်အတၢ်ဆံးလီၤ ဒီးအဆံးဂ့ၤအဒိၣ်ဂ့ၤဒုး ယဆိကမိၣ်သးဒီး nuclear ဒုးဘၣ် nuclear လီၤ နာ်က့တမ့ၢ်တဘျီဃီဒ်သိးလၢတ့ၢ်လီၤဒီးသံလၢအကလီၢ်ကကွဲၢ်ဘၣ်နီၤ ဒီးကဲလဲၣ်ကဲလဲၣ်ဒီး ယဆိကမိၣ်သးလၢ Putin ဒုးအတခးဝဲက့ၤဖျါလဲၣ်နီၤ အိၣ်လၢအလဲၤမၤပျံၤမၤဖုးတၢ်လီၤ သ့ၣ်ညါက့ဘၣ် နာ်က့န့ၣ် ပတဲတဘၣ်ဘၣ်နီၤ ဒီပုၢ်ဝဲၢ်အဝဲ အအိၣ်ကတီၤထီၣ်အသးဖးရၤညါ Putin န့ၣ်ဒီး Belarus န့ၣ် ဘၣ်မနုၤဃိလဲၣ် အဝဲလဲၤသိၣ်လိဝဲဒၣ် Belarus ဘၣ်ဃးလၢတၢ်နီဝဲဒၣ်ကဘီယူၤလၢအတီဝဲဒၣ်ဒီး nuclear အဃိသတး ဘၣ်မနုၤဃိလဲၣ်ခဲန့ၣ် ကဘီယူၤအဘ့ၣ်တဆံနီၤ ကဘီယူၤအဘ့ၣ်တဆံလၢ Putin ဒၣ်န့ၣ် လဲၤဆီလီၤ လဲၤအိၣ်ပာ်လံကါသ့ၣ်လၢအတီထီၣ်ဝဲဒၣ် အတီဃာ်ဝဲဒၣ်ကျိဖးဒိၣ် Iskander န့ၣ် လဲၤအိၣ်ပာ်လံ လၢ Belarus အကီၢ်ပူၤန့ၣ် ဆီလီၤပာ်အသးတခါခါ လဲၤဆီလၢအကတၢၢ် ခဲခဲန့ၣ် nuclear တခါလီၤဒီး တဲဝဲဒၣ်လၢလါ July 1 သီန့ၣ် ကလဲၤဆီလီၤဝဲဒၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ကတဲာ်ကတီၤထီၣ်သးတခါ တၢ်ဂီၤကၢ်ထီၣ်သးတခါလၢ အဝဲ တၢ်ဒုးအဂီၢ်လီၤမ့ၢ်နီၤ အဃိသတးန့ၣ် ပှၤတနီၤနီၤတဲဝဲဒၣ်လၢအတၢ်မၤဝဲတဘူၣ်ဘၣ်နီၤ Putin န့ၣ် တမ့ၢ်လၢအကမၤဝဲဘၣ် အမၤဝဲတဘူၣ်ဘၣ် အိၣ်လၢအမၤပျံၤမၤဖုးဒၣ်လီၤ. နာ်က့ ယဲယတသ့ၣ်ညါဘၣ် ယဲယပာ်လီၤလၢ 50-50 လီၤမ့ၢ်နီၤ 50-50 လီၤနီၤ မၤသ့တမၤသ့ နာ်က့ဒီး အဝဲဒၣ် Zelenskyy ဟီဒုး Ukraine ကီၢ်ခိၣ်ဟီဒုး ကွၢ်စါကွၢ်တဘျးတဲဝဲဒၣ် တရူးအမဲရကၤ ကီၢ်ဒိၣ်ကီၢ်ထီလၢအိၣ်ဒီးတၢ်ကူၣ်ဘၣ်ကူၣ်သ့ပတီၢ်ထီတရၢန့ၣ် မ့ၢ်အမၤတၢ်သ့တမံၤမံၤယါ လၢ Putin တၢ်ဟူးတၢ်ဂဲၤ မ့ၢ်အကနၢၤကီၢ် Putin ယါမ့ၢ်နီၤ အဲၣ်ဒိးတဲဝဲန့ၣ်တခါ ဘၣ်ပကလဲၤဝဲဒၣ်ဆူတၢ်ကစီၣ်အကတၢၢ်တခါလၢဘၣ်ဃးဒီး North Korea ကဒီးနီၤ ဒီပုၢ်ဝဲၢ် ပကတဲလၢ North Korea တစဲးဖိ North Korea အဂ့ၢ်ဒ်ပသ့ၣ်ညါတၢ်လီၤဒီး ပတတဲလၢအါလၢစ့ၢ်ကီးဘၣ် နာ်က့န့ၣ်နီၤ 27 သီဂီၤခီ လါမၤရှး 27 သီဂီၤခီလၢအဝဲသ့ၣ်အိၣ်ပာ်န့ၣ်နီၤ ခ့ကၠီအူခးကဒီးဝဲဒၣ်ကျိဖးဒိၣ် ကျိဖးဒိၣ်နီၤ missile ခံဖျၢၣ်န့ၣ်လီၤ. ဒီးခးထီၣ်ဝဲဒၣ်ဆူအကီၢ်ကလံၤစိးနီၤ ဟးထီၣ်ဝဲဒၣ်ဒီးလဲၤလီၤတဲာ်ဝဲဒၣ်ဆူပီၣ်လဲၣ်လၢအဘူးဝဲဒၣ်ဒီးဖုၣ်ခီၣ်အတၢ်မၤလဲၢ်အီၤမၤကၤအီၤအလီၢ်အကျဲ ဘူးကပိာ်ကပၤဖဲန့ၣ်န့ၣ်လီၤ. ဒီးတဲဝဲဒၣ်ဒ်အံၤနီၤ ကျိဖးဒိၣ်ခံဖျၢၣ်န့ၣ် တၢ်ယူၤထီၣ်န့ၣ်နီၤ ထီၣ်ဝဲဒၣ်ဆူမူခိၣ်အထီန့ၣ် 50 မ့ၣ် ဘၣ်ဒီး အလီၤအလဲၤတၢ်ယံၤမ့ၢ်နီၤ ခီပညီထီၣ်ဆူမူခိၣ်န့ၣ် 50 မ့ၣ် လဲၤတၢ်ယံၤအ distance န့ၣ်မ့ၢ်နီၤ အတၢ် distance န့ၣ် အိၣ်ဝဲဒၣ် 350 ကံလိမ့ၣ်န့ၣ်လီၤ. အဃိန့ၣ် ဖုၣ်ခီၣ်န့ၣ် သးတမုာ်ဘၣ်နီၤ ဒီးပှၤသးမုာ်နီတဂၤဝဲလၢတၢ်ခါဒုးနီၤ ဖုၣ်ခီၣ်န့ၣ် အသးတမုာ်ဘၣ်ဒီး တမ့ၢ်တဘျီစ့ၢ်ကီးဘၣ် အဘျီအါလံနီၤ အဘျီအါလံ ဒီးဖုၣ်ခီၣ်တဲဝဲဒၣ်လၢ အဝဲ North Korea တၢ်မၤတခါအံၤဒုး တဲဝဲဒၣ် မ့ၢ်ဝဲဒၣ်အ practice ဝဲဒၣ်အသးလိၤလိၤလီၤနီၤ. အဖြဲးထံးဝဲဒၣ်အသးလိၤလိၤလီၤလၢ ဆူမဲာ်ညါန့ၣ် အကခးဝဲဒၣ် nuclear ဒ်လဲၣ်ဒ်လဲၣ်န့ၣ် အခးဘျၢစုမး မ့ၢ်ဒၣ်နီၤ ခီဖျိနခး nuclear န့ၣ် နတ့ထီၣ်တဖျၢၣ်ဖျၢၣ်ဒီးလၢာ်ကံရၣ်မးနီၤ အဃိန့ၣ် တချုးလၢအကခးဝဲဒၣ် nuclear ဘၣ်န့ၣ် အကဘၣ်ခးဆိပာ်စၢၤဝဲဒၣ်လၢ ကျိဖးဒိၣ်ယိယိနီၤ အစုမ့ၢ်ဘျၢလံဘျီဒီး အမ့ၢ်တီထီၣ်ဝဲဒၣ် ထီထီၣ် nuclear လၢအလိၤတခးဒီးအတၢ်ဘျၢမးနီၤ ခီပညီ တထံၣ်တဆူယဲန့ၣ်မးနီၤ လၢအတၢ်တၢ်လီၤသးယဲန့ၣ်မ့ၢ်န့ၣ် တဲဝဲဒၣ်ယဲန့ၣ်နီၤ အသးတမံဘၣ်နီၤ တဲဝဲဒၣ်အဃိန့ၣ် အတၢ်ခးလီၤဝဲဒၣ် တၢ်တဂီၤညါအံၤနီၤ ဖဲ27သီဂီၤခီန့ၣ် မ့ၢ်ဝဲဒၣ်လၢအထံၣ်ဝဲဒၣ် South Korea ဒီးအမဲရကၤ ဒ်သိးယတဲန့ၣ် ခဲခဲန့ၣ် South Korea ဒီးအမဲရကၤန့ၣ် အဝဲဒုးလိကဒီးတၢ်သးအသီတဝီလၢ ဘၣ်ဃးလၢထံတခီပၤ သူဝဲဒၣ်ကဘီထံလၢအတီဝဲဒၣ်ကဘီယူၤ တီဝဲဒၣ် USS ကဘီထံတရၢတဘီနီၤ ဒီး helicopter တရၢန့ၣ် ဒီးဒုးလိသးတၢ်ဒိၣ်ဒိၣ်မုၢ်မုၢ်ဒီး South Korea အဃိန့ၣ် အဝဲထံၣ်ဝဲဒၣ်လၢပှၤတရၢအံၤန့ၣ် ဒုးလိတၢ်ဒ်သိးခဲကနံၣ်န့ၣ် ကဟဲဒုးယၤလီၤနီၤ မၤလိသးခဲကနံၣ်န့ၣ် ကဟဲခးယၤလီၤ လၢတၢ်ဆဲန့ၣ်အဃိန့ၣ် အဝဲခးလီၤဒီးအကျိဖးဒိၣ်လီၤနီၤ အဝဲန့ၣ်တဲဝဲတထံၣ်လီၤလီၤ ပှၤတရၢအံၤ မၤတၢ်ယဲန့ၣ် ထီဒါယၤ ခဲကနံၣ်န့ၣ် ကဟဲခးယၤတၢ်တၢ်လီၤအဃိန့ၣ် အဝဲခးလီၤကဒီးဝဲဒၣ်သီတဘျီသီတဘျီလီၤအဃိန့ၣ်န့ၣ် ၡိးဒိၣ်မးစ့ၢ်ကီးလီၤနီၤ လၢပီၣ်လဲၣ်လၢ Korea တခီပၤနာ်က့န့ၣ် တဲဝဲဒၣ်ဒ်အံၤ တဲဝဲဒၣ်ခီပညီ ဖုခီမ့ၢ်ဂ့ၤ အဝဲဖုခီမ့ၢ်ဂ့ၤ South Korea မ့ၢ်ဂ့ၤနီၤ ဒီးထံကီၢ်ဂၤစ့ၢ်ကီး တဘျုးဘ့ၣ်တဲဝဲဒၣ်လၢ တီၢ်ထီၣ်ဝဲဒၣ်လၢ UN မးနီၤ မၢဝဲ UN န့ၣ်နီၤ မၤကွၢ်တၢ်တမံၤမံၤလီၤဂာ်လၢ UN မ့ၢ် အတၢ်သိၣ်တၢ်သီသ့ၣ်တဖၣ်န့ၣ် အအိၣ် တဲဝဲဒၣ်အအိၣ်တၢ်ဟီ တဲဝဲဒၣ်လၢ အဝဲ North Korea တၢ်ဟူးတၢ်ဂဲၤ တဘၣ်ဝဲဒၣ်တၢ်သိၣ်တၢ်သီလၢၤဘၣ်နီၤ တဘၣ်ဝဲဒၣ်ထံကီၢ်တဘ့ၣ်ဘ့ၣ်တၢ်သိၣ်တၢ်သီလၢၤဘၣ် တဘၣ်ဝဲဒၣ်ဟီၣ်ခိၣ်တၢ်သိၣ်တၢ်သီလၢၤဘၣ် အတဲဝဲဒၣ်လၢတဘၣ်လၢၤဘၣ် ဘၣ်ဆၣ်သနာ်က့ဒီး လီၤဂာ်အမၤပံာ်ဝဲတသ့နီတလိၣ်ဘၣ်နီၤ တခီမ့ၢ်လၢတခီမ့ၢ်န့ၣ် အကဲအံၤမးမးလီၤ အစးထီၣ်ခးဝဲဒၣ်ကျိဖးဒိၣ်အါန့ၣ် ဖဲ2022ထီၣ်ဒီး2022လၢ ကဲ2023ထီၣ်ဒီး2023ထီၣ်ဘျုးလါလံနီၤ ခးဒုးလီၤ အဃိသတးန့ၣ်နီၤ UN သ့ၣ်တဖၣ်မ့ၢ်အမၤဝဲတၢ်ကသ့တမံၤမံၤဧါ ဒီးဃ့ဝဲဒၣ်လၢပှၤကစၢၡၢအါထီၣ်ဝဲဒၣ် Kim Jong Un နီၤ မၤမနုၤမၤမတၤနီၤ အဃိန့ၣ် ဘၣ်မၤအါထီၣ်တၢ်စၢၡၢသ့ၣ်တဖၣ်န့ၣ် အါထီၣ်အါထီၣ်န့ၣ်လီၤနီၤ တမံၤဃီဒီး Putin န့ၣ် ခဲကဲန့ၣ် အဝဲဟူးထီၣ်ဝဲဒၣ်လၢ nuclear သ့ၣ်တဖၣ်န့ၣ် တၢ်ဟူးတၢ်ဂဲၤတကလဲၤဆီလီၤအဖီခိၣ်န့ၣ်နီၤ အဝဲသ့ၣ်အိၣ်ဖှိၣ်အိၣ်တံၤဒီးတဲဝဲဒၣ်လၢ UN သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်လၢ မၢစၢၡၢအါထီၣ်ဝဲဒၣ် Putin မၢစၢၡၢအါထီၣ်ဝဲဒၣ် Belarus နီၤ ဒ်သိးလၢတၢ်ဟူးတၢ်ဂဲၤသ့ၣ်တဖၣ်သူ ဘၣ်ယၤဒ်သိးယတဲန့ၣ် ပှၤတဒူၣ်န့ၣ် ပှၤစၢၡၢလဲၤလူၤန့ၣ် တလီၤဆီဒီးအဝဲ နလဲၤသ့ၣ်ညါဘၣ် တၢ်တဘၣ်ဟူးဘၣ်ဂဲၤထီၣ်နီတစဲးဘၣ်မ့ၢ်နီၤ နာ်က့ဒီး ဒ်လဲၣ်ဒ်လဲၣ်ဒီး ပက keep update လိာ်သးတၢ်ကစီၣ်နီၤ ဘၣ်ဃးလၢအဝဲ Putin ကလဲၤဆီလီၤ nuclear တခါအံၤန့ၣ် ပှၤအါဂၤ စ့ၣ်ဝဲစါဝဲဒၣ်ဒီး ပှၤအါဂၤ ဆိကမိၣ်ဝဲဒၣ်ဒိၣ်မးမ့ၢ်နီၤ လၢအဂ့ၢ်ဘၣ်သးသ့ၣ်ညါစ့ၢ်ကီးယဲနီၤ မ့ၢ်အကလဲၤတုၤဖဲလဲၣ်အဃိန့ၣ် အဝဲကၠီထီၣ်ဒီး nuclear လံ ကလဲၤဆီလီၤပှၤကီၢ် မ့ၢ်အကမၤတၢ်မနုၤလဲၣ်မ့ၢ်ဧါ အဃိသတးန့ၣ်ဒီး ပာ်သူၣ်ပာ်သးလၢအဝဲ Russia ဒီးအ nuclear န့ၣ် အါန့ၢ်ဝဲဒၣ်ဒ်အမဲရကၤဒီးထံကီၢ်ဂၤန့ၣ်လီၤ. အဃိန့ၣ်န့ၣ် မ့ၢ်ကွၢ်လၢနီၣ်ဂံၢ်ဟီဒုး အဒိ မ့ၢ်ပိၢ်ဝဲဖုးကိးထံၣ်ဒဲးဝဲဒၣ် အဖျၢၣ်ယဲၢ်ကထိတဂၤဒီး အဖျၢၣ်နွံကထိတဂၤဒုး ယဆိကမိၣ်လၢမ့ၢ်ပိၢ်ကိးထံၣ်ဒီး 7,000ဘျဲၣ်ဂၤဒုး အဝဲအကနၢလီၤမး ဘၣ်ဆၣ်သနာ်က့ဒီး အတပိၢ်ဒံးဘၣ်ဟီဒုးဒီး ပတယာ်တဘၣ်ဘၣ် တနီၤနီၤ 7,000ပိၢ်လီၤ2,000အသ့ၣ်ညါက့ဘၣ်နီၤ မ့မ့ၢ်အမဲရကၤတၢ်ဒီး ယဆိကမိၣ်သးဒီး မ့မ့ၢ်ယဲၢ်ကထိတကပီၤ အဖျၢၣ်ယဲၢ်ကထိလီၤ တဘျီတခီၣ် အဝဲပထံၣ်ဝဲဒၣ်လၢ တၢ်ကစီၣ်ပူၤဒ်သိးခဲကဲ Ukraine Russia ဒုးလိာ်သးနီၤ အဝဲ Russia ခးလီၤကျိဖးဒိၣ် အတၢ်တပိၢ်ဘၣ်အိၣ်ဒီဒူၣ်နီၤ အတၢ်ခးလီၤကျိဖးဒိၣ်န့ၣ် အတၢ်ဟးလီၤတဲာ်လၢသ့ၣ်ခံဝၣ်တီၤလိၤ အိၣ်ကဲန့ၣ်လီၤနီၤ ကျိချံဒီဖျၢၣ်အိၣ်ဒီဖျၢၣ်လီၤနီၤ ဘၣ်ဃးဃးဒီးတၢ်ပိာ်ဘၣ်ဃးန့ၣ် အတၢ်တပိၢ်ဘၣ်အိၣ်ဒီဒူၣ်စ့ၢ်ကီးန့ၣ်လီၤနီၤ န့ၣ်ပထံၣ်ဘၣ်လၢတၢ်ကစီၣ်အမ့ၢ်အတီလီၤ တမ့ၢ်ဝဲဒၣ် အဝဲစးလါတၢ်ဂီၤမူ ပှၤဒိက့ၤဝဲတမ့ၢ်ဘၣ်နီၤ အဝဲန့ၣ် သီသံၣ်ဘှဲလၢ fresh လီၤမ့ၢ်နီၤ ယကွၢ်ဝဲဒၣ် comment ကပှဲၤ လၢတဂၤ လၢတဂၤဆိၣ်ကဒီးတၢ်လၢပယီၤကျိာ်ဒီး မၤတဘၣ်ဘၣ်နီၤ မၤစၢၤတသ့ဘၣ် ဒ်လဲၣ်ဒ်လဲၣ်ဂ့ၤဒီး hello လီၤနီၤ စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ သုကအိၣ်ဆူၣ်အိၣ်ချ့ ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ် update သးန့ၣ်လီၤ.